ကဲနီၤ တဟါညါအံၤ ပကမၢပှၤနၢမူက့နီၤ, 20 နီၤ, နၢမူမ့ၢ်န့ၣ်တဂၤဟံးဘၣ်လီၤနီၤ, ပကမၢနၢမူကျးတံၢ်ဝဲဒီး ဒဲးဝံၤအခံနီၤ, ဒဲးဖးသူဝံၤအခံအီၤ, နၢမူမ့ၢ်တချုးဘၣ်ဒီး နတခံသူလီၤနီၤအံၤ ပကမၢနၢမူမ့ၢ်ကဲဘူးတံၢ်ယါန့ၣ် န့ၢ်ဘၣ်က့ဘ့ၣ်လီၤ. မ့ၢ်တကဲဘူးဘၣ်ဒီး နတခံသူလီၤနီၤ, ပကစးလီၤနီၤ. တဟါညါပှၤလၢ အကနၢမူတၢ်န့ၣ် အိၣ်ပှဲၤဂၤလဲၣ်ကနီၤ, သၢဂၤနီၤ. ယညါတဂၤအံၤနီၤ, ညါနကမၤလၢန့ၢ်လီၤယၤ, မၤလၢန့ၢ်တၢလီၤယဲဒ်, တၢ်ဘ့ၣ်နလီၤကီဧါ, မၤလၢန့ၢ်တၢလီၤနီၤ, နၢမူကနၤအီၤ, နၢမူတံၢ်ဒီးဒဲးကပၤမ့ၢ်ချုးဒီးန့ၢ်ဘၣ်လီၤနီၤ. ဝဲန့ၣ်ပှၤပြၢတၢ်ခံဂၤတဂၤန့ၣ်, ယဘၣ်တ့ၢ်နကပြၢတၢ်ယံာ်ဧါ, သးဆူၣ်နီၤ, ဒီးတၢ်နၢမူခီလီလီၤမ့ၢ်န့ၣ်ဒီး န့ၢ်ခီလီၤနီၤ, နၢမူမ့ၢ်တကဲဘူးဒီးတၢ်ဘ့ၣ်ဘၣ်မး, မ့ၢ်တကဲဘူးနတခံသူဝဲယၤ, ကဲနကပြၢတၢ်လီၤတံၢ်နီၤ, ခံဂၤဒီးနၤလံနီၤ, သၢဂၤန့ၣ်လံ, နဲမး, သးဆူၣ်ဧါ, သးဆူၣ်လီၤ, နကပြၢတၢ်နီၤ, ကမၤလၢနဒ့ခံသူလဲၣ်ယဲ, နခံသူဝဲန့ၢ်ဘၣ်လၢၤဘၣ်တၢ်တဘ့ၣ်, မ့ၢ်သူနဒ့ခံန့ၣ်ဘၣ်လံ, ယတဝဲ 40 ဘး 40 ဘးနီၤအံၤ, လီၤကီယၤအံၤ, လီၤကီလီၤ, နီၢ်ကိယၤဘဲယဲၢ်နီၤ, မၤကိယၤပှ့ၤလဲၣ်, န့ၣ်ကိယၤမီ 20 ညါအံၤ ဆိကမိၣ်ယၤလီၤ, နီၤ, ကဲမတၤကစးထီၣ်တၢ်လဲၣ်အံၤ, ကဲပှၤလၢကပြၢတၢ်ဖးညါ ဟဲဆ့ၣ်နီၤဖဲကိးဂၤဒဲး, ဟဲဆ့ၣ်နီၤလၢကိးဂၤဒဲးနီၤ, ဘၣ်မၤလၢအံၤ, ပှၤပြၢတၢ်အိၣ်သၢဂၤလီၤအံၤ, အလၢ ပှၤသၢဂၤအံၤ ပှၤမံၤဒိၣ်သးတုၤလီၤ, မံၤဒိၣ်လၢပြၢလီၤ ပှၤပြၢန့ၢ်နီၤ အဝဲ ပကတ့ၢ်လီၤတဲာ်က့မး, နၢမူတံၢ်ဒီးကပၢၤမ့ၢ်ချုးန့ၣ် အန့ၢ်ဘၣ်ဝဲလီၤနီၤ. ကဲ OK နီၤ ပကစးထီၣ်လီၤ, နတဂၤကမၤတၢ်လဲၣ်, နကနၢဆိဧါ, နၢမူက့နၤ, နၢမူက့ နၢမူမ့ၢ်ချုးဒီးန့ၢ်ဘၣ်မး, ပကစးလီၤနီၤအံၤ, ဘၣ်လၢလဲၣ်နီၤ, အခါဒုးဘၣ်တထါဘျဲၣ်, လၢညါန့ၣ်, မ့ၢ်ယံာ်ကဲဒံး, တထါနီၤ, ချုးလၢတၢ်ခံဘၣ်လီၤ, နၢမူမ့ၢ်တုၤအီၤ, မၤမူနီၤ သယုၢ်စီၤမူနီၤက့, ကနၣ်မ့ၢ်ထံနီၤ, တၢ, No, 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 no. ပှၤတန့ၢ်ဘၣ်လၢၤဘၣ်နီၤ, ပတတ့ၢ်လီၤဒီးနၢမူလၢဧါ, နကၠူကၠူတၢ်, နမၤလၢကၠူကၠူကွဲးဟါ, တတဲလၢနီၤ, နၢမူမ့ၢ်တုၤနီၤ, မ့ၢ်တုၤမူနီၤ, တထံၣ်ဘၣ်န့ၢ်ဘၣ်နီၤ, အအံၤတၢ်တထါဘျဲၣ်ဝဲလံဧါ, တ့ၢ်လၢလီၤန့ၣ်, နၢမူမ့ၢ်တုၤနီၤ, ကဲပကစးလီၤနီၤ, တၢ, တၢ်နိတဂ့ၤနီၤ, ခံ, သၢ, န့ၢ်ဘၣ် န့ၢ်ဘၣ် န့ၢ်ဘၣ်တၢ်ဘ့ၣ်ယၤ, န့ၢ်ဘၣ်ဘၣ်လၢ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 ်, ခံ, တၢ. မ့ၢ်ဧါ. တမ့ၢ်ဘၣ်. မ့ၢ်ဘၣ်တၢ်ဘ့ၣ်ယၤ, မ့ၢ်လၢ ဆူနၤအံၤ လိၣ်ဘၣ်လၢလီၢ်ခံလီၤလးအိၣ်ဒံးလီၤနီၤ, လိၣ်သးဆံးဘၣ်နီၤ, လီၢ်ခံန့ၣ် ပကမၤအါန့ၢ်ဒံး ပကမၤလၢဒီကလးနီၤ, ကဟဲ 20 လီၤဒီးနီၤ, 20 န့ၣ် ကိးဘူး 20 လီၤဒီး တဘၣ်တၢ် သူ, နတဲတၢ်ဘ့ၣ်တန့ၢ်ဘၣ်ဘၣ်နီၤ, လၢလီၢ်ခံဘျီမၤမ့ၢ်န့ၣ်နီၤ, မ့ၢ်ဝဲလဲၣ်, လီၢ်ကီတပှၤတၢၢ်နါတခံသူလၢာ်ဒီးနီၤ, နလၢလီၢ်ခံလီၤလးအိၣ်ဒံးနီၤ, သုကမၤလၢန့ၣ်လီၤယၤ, ဝဲလၢပှၤတကၢၢ်ဆါဒံးလီၤ.